လံလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ခဲလၢာ်ခဲဆ့ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒီးကၢ်လံ, တၢ်ကစီၣ်တခါအံၤ ယကွၢ်လၢမဟါမုၢ်နၤခီလံ, ယဟဲပာ်ဖျါထီၣ်က့ၤလၢတနံၤညါ လၢလါထီၣ် 3 သီ, အဝဲဒၣ်ဟံးန့ၢ်ဝဲလၢတၢ်ကစီၣ်သန့တခါလၢ DB စူဝထးအီၤ ကွဲးလီၤဝဲဒၣ် အဝဲ တၢ်ကစီၣ်ခိၣ်တီန့ၣ်တဲဝဲဒၣ် ကဝၢ်အတၢ်ပာ်လီၤသးအဂၢၢ်ကျၢၤလၢတထုးက့ၤအသးလၢယိၤကီၢ်ဆၢဘၣ် တဲဝဲဒၣ်နီၤ, ကဝၢ် ပကိးမးလၢ ဝါဒဲဝးကဝၢ်လီၤ, တၢ်လၢကဝၢ်တၢ်လီၢ်တၢ်ကျဲဒုးလၢ ပဒူပသဝီလၢညါ ပှၤကူပှၤကညီလဲၤခူၣ်န့ၢ်က့ၤတၢ်ကပၢၤနီၣ်ဒိလီခီလၢ အဝဲအဒ့လီၢ် အိၣ်ဒီဒူၣ်, ဘၣ်တၢ်လူၤဃုခူၣ်က့ၤတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် တၢ်လၢအဲၣ်ဒိးဟဲပာ်ဖျါထီၣ်တခါအံၤန့ၣ် ဘၣ်မတၤဒ်လဲၣ် ယကွၢ်ဝဲဒၣ်သရၣ်ဖးဒိၣ်ခံဂၤအတၢ်ပဲာ်ထံနီၤဖး, လၢတၢ်ကစီၣ်သန့ဖးဒိၣ်ခံတီၤ, တၢတတီၤန့ၣ် မ့ၢ်ဝဲဒၣ်တၢ်သံကွၢ်ဝဲသရၣ်မုၣ်လလံတၢတဂၤန့ၣ် Doctor လလံတၢတဂၤ အတၢ်ပာ်ဖျါထီၣ်ဘၣ်မတၤဒ်လဲၣ် မ့ၢ်ပှၤလၢအနၢ်ပၢၢ်ဒီးမၤလိ ဒီးသိၣ်လိစ့ၢ်ကီးတၢ်လၢ university ဒီးမၤလိစ့ၢ်ကီး ပယီၤအကျိာ် ဒီးဃုသ့ၣ်ညါစ့ၢ်ကီးကီၢ်ပယီၤတၢ်အိၣ်သးနၢ်ပၢၢ်ဝဲဒၣ်, ခံဂၤတဂၤန့ၣ် မ့ၢ်ဝဲဒၣ် รองศาสตราจารย์ Doctor ဒူလယါဖၣ် ပရံဆါရၣ် အဝဲဒၣ်န့ၣ်မ့ၢ်ပှၤလၢ ပကတဲဒ်လဲၣ် တၢ်ပာ်ဂၢၢ်ပာ်ကျၢၤ မ့ၢ်ပှၤလၢအိၣ်ဒီးတၢ်နူၤပၢၢ်နၢ်ဘှါလီၤတံၢ်လီၤဆဲး တၢ်အိၣ်သးခါမၣ်ဆ့ၣ်ဝဲဒီး တရၢးကွၢ်ဝဲသ့ၣ်ညါဝဲဒၣ် အဝဲဒၣ်န့ၣ် တမ့ၢ်ထဲလၢ ကီၢ်ပယီၤဘၣ် လၢ Asia တကပၤ, အဝဲမ့ၢ်ပှၤကူၣ်ဘၣ်ကူၣ်သ့ဖးဒိၣ်တဂၤ, လၢတၢ်ပၢတၢ်ပြးတကပၤဒီး ထံဆၢကီၢ်ဆၢအတၢ်ဂ့ၢ်တၢ်ကျိၤစ့ၢ်ကီး တၢ်ကီတၢ်ခဲ ဒီးဟံးန့ၢ်ဝဲတၢ်ကစီၣ်သန့ခံခါလၢာ် ဒီးယဟဲက့ၤပာ်ဖှိၣ် ဒီးပှၤလၢအ interview တၢ်အတၢ်ကတိၤ ဒီးလၢ ပှၤခံဂၤလၢအတၢ်စံးဆၢ ကးကီၢ်ထံၣ် ဘၣ်မတၤဒ်လဲၣ်, တၢ်ဆၢကတီၢ်ဒီးဘူးထီၣ်လၢ 18 သီလံ, နီၢ်ကီၢ်ကၢ်ဆိကမိၣ်သးလၢ တတဲညီလၢၤဘၣ်, တၢ်ကစီၣ်တခါအံၤပၢၢ်ထီၣ်ကဒီးဒီး အဝဲဒၣ်မ့ၢ်တၢ်လၢအဒုးဆူၣ်ထီၣ်ဝဲဒၣ် တၢ်ကစီၣ်လၢအတခူထီၣ်ဝဲဒၣ် ယိၤသုးမုၢ်ဒိၣ်ခံ အဝဲတကပၤန့ၣ် မ့ၢ်တၢ်ကစီၣ်လၢ အဟ့ၣ်ကူၣ်ဟ့ၣ်ဖးဝဲဒၣ်ယိၤသုးမုၢ်ဒိၣ် တဒ်သိးဘၣ်နၤဧၢ အတၢ်ပာ်ဖျါအတၢ်ထံၣ်န့ၣ် သရၣ်မုၣ်လလံတၢ်ထံၣ်ဝဲဒၣ်တမျိုး, မ့မ့ၢ်သရၣ်ဖးဒိၣ်ဒူလီၤယဖၣ်ထံၣ်ကးဝဲဒၣ်တမျိုး, ပှၤခံဂၤတၢ်ထံၣ်တဒ်သိးဘၣ်. ပကလဲၤကွၢ်ဆိ ယကတဲလၢဖုၣ်လီၤ. သရၣ်မုၣ်လလံတၢ်အတၢ်ထံၣ် ဒီးတဲဝဲဒၣ်န့ၣ်လၢလၢပှဲၤပှဲၤလီၤ. ပကတဲမးဒ်န့ၣ်နီၤ အဝဲပာ်ဖျါထီၣ်ဝဲဝၣ် ကဝၢ် အတၢ်ဂံၢ်ဆူၣ်ဘါဆူၣ် စံးဝဲဒၣ် ကီၢ်ပယီၤဒီဘ့ၣ်ညါန့ၣ် မ့ၢ်ကလုာ်ဒူၣ်ဖီၣ်စုဖီၣ်ကဝဲၤလၢအဒိၣ်ကတၢၢ်တဖု ဒီးပယီၤသုးမုၢ်ဒိၣ်ဒၣ်လဲာ်မၤဘူးအီၤတဘူၣ်ဘၣ်. ပှၤကလုာ်ဒူၣ်လၢဖီၣ်စုကဝဲၤခဲလၢာ်န့ၣ် တအဲၣ်ဒိးအ့ၣ်လိာ်သးဒီးအဝဲသ့ၣ်နီတဖုဘၣ်. တဲဝဲဒၣ်ဒ်န့ၣ် ဘၣ်မတၤဒ်လဲၣ် အဝဲသ့ၣ်ဒိးန့ၢ်ဝဲဒၣ် တၢ်ဂံၢ်တၢ်ဘါတၢ်ဆီၣ်ထွဲဝဲဒၣ်လၢတရူးန့ၣ်လီၤ. ကျဲလၢဟးထီၣ်ဂ့ၤကတၢၢ်တဘိန့ၣ် ကြၢးကတိၤသကိးတၢ်မုာ်တၢ်ခုၣ် တကြၢးဒုးဘၣ်. သရၣ်မုၣ်တဂၤတဲဝဲဒ်န့ၣ် ဘၣ်မတၤလဲၣ် ဝၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် ချုးဆၢချုးကတီၢ်က့လီၤ အိၣ်ဒီးအ helicopter လၢအအိၣ်ဒီး missile လၢကခးတၢ်ခဲလၢာ်ခဲဆ့ ကဘီလူၤဒုးသုးလၢအချ့မ့ၢ်တအိၣ်ဘၣ်ဘၣ်ဆၣ်သနာ်က့ အဝဲသ့ၣ်အိၣ်ဒီးတၢ်ပှံၤတၢ်ကျၢၤ တခီမ့ၢ်လၢတခီမ့ၢ်န့ၣ် ပယီၤတမၤဟူးအီၤဘၣ် ဒီးမၤဟူးတဘူၣ်က့ဘၣ်. ဒီး ယိၤအိၣ်သကိးဒီးပယီၤခိၣ်နၢ် ပကတဲမး လၢပသ့ၣ်ညါန့ၣ် ပဒိၣ်ခါအံၤသးနီၤ မ့ၢ် online ပဒိၣ်န့ၣ် တဲဝဲဒၣ်လဲၤအိၣ်သကိးလၢကဝၢ် လဲၤအိၣ်သကိးလၢကဝၢ် ယိၤအိၣ်သကိးကဝၢ်တဲဝဲလဲၤသံကွၢ်ဒီးအိၣ်သကိးလၢပယီၤ တၢ်တခါန့ၣ် ယိၤခိၣ်နူာ်ဃ့ သနာ်က့သရၣ်မုၣ်ဂၤတဲဝဲဒၣ် တၢ်လၢတၢ်ဒုးတၢ်ယၤန့ၣ် တၢ်လၢအကကဲထီၣ်သးန့ၣ် မ့ၢ်တၢ်လၢာ်သ့ၣ်တဖၣ် အမျးတအိၣ်ဘၣ်တဲဝဲဒၣ် လၢာ် ကျိၣ်လၢၢ်စ့ လၢၢ်ဆၢလၢၢ်ကတီၢ် လၢၢ်သးသမူ လုၢ်ဒိၣ်ပှ့ၤဒိၣ်ကဘၣ်ဟးထီၣ်ကွံာ်ဝဲဖဲန့ၣ်, တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကဘၣ်ဟးထီၣ်ဝဲဒၣ်ဒီဒူၣ်ဒီထၢ အဝဲအံၤမ့ၢ်တၢ်ဆၢကတီၢ်ဘူးထီၣ်အဃိန့ၣ် တၢ်ကစီၣ်သန့ခးပုၢ်လဲၤကိးနၤ, ဘူးထီၣ်လၢ 18 သီလံ အိၣ်တီၢ်က့ၤပှဲၤသီလီၤအံၤ, အဃိသတးန့ၣ် ကျဲဟးထီၣ်မး ပှၤသံကွၢ်အီၤနီၢ်ကီၢ်လီၤ. သရၣ်မုၣ်တဂၤအံၤန့ၣ်တၢ် ပတဲထံကီၢ်တဘျုးဘ့ၣ်သ့ၣ်ညါအီၤလၢအမ့ၢ်ပှၤလၢ အဃုသ့ၣ်ညါဝဲဒၣ်ကီၢ်ပယီၤအတၢ်အိၣ်သးခဲလၢာ်ခဲဆ့, ဒီးလဲၤတုၤဝဲဒၣ်ခဲလၢာ်ခဲဆ့လၢတၢ်မၤလိအကၠိပတီၢ်အမံၤဒိၣ်သၣ်တုၤသ့ၣ်တဖၣ်လၢကီၢ်ပယီၤ, အတံၤသကိးအိၣ်ဒီဒူၣ်လၢကီၢ်ပယီၤ, သရၣ်သမါ ကညီကလုာ်အကျါစ့ၢ်ကီး ဒီးတဲဝဲဒၣ်တၢ်ဒုးတၢ်ယၤန့ၣ် ဖဲလၢကဒုးဒုးန့ၣ် အကတၢၢ်န့ၣ် အပတုာ်ဝဲသ့လၢတၢ်ကတိၤသကိးတၢ်လီၤ. မ့မ့ၢ်တမ့ၢ်လဲၣ် သံကွၢ်ဝဲဒၣ်ပှၤလၢအ interview န့ၣ် ပှၤတဲအီၤမ့ၢ်တူၢ်လိာ် တၢ်ဒုးတခါဂ့ၤတခါဂ့ၤ, နခိးကွၢ်ကွၢ် Ukraine မ့ၢ်ဂ့ၤ ဒီး Russia န့ၣ် အကတၢၢ်န့ၣ် မ့ၢ်ဒၣ်တၢ်ကတိၤသကိး တၢ်ဒုးလၢထံကီၢ်တဘ့ၣ်ဂ့ၤတဘ့ၣ်ဂ့ၤန့ၣ် အကကတၢၢ်ဝဲဒၣ်လၢတၢ်မၤသံမၤဝီမၤနၢၤမၤဃၣ်ဝဲဒၣ် လီၤဟးဂီၤလၢကၠီ အတအိၣ်ဘၣ်. အကတၢၢ်န့ၣ် တဲဝဲဒၣ် မ့ၢ်ဘၣ်ဒိဘၣ်ထံးနာ်က့ န့ၢ်တကပၤဒိၣ် န့ၢ်တပၤဆံးဧါ အံၤတပၤဆံးဧါ န့ၢ်တပၤဒိၣ်ဧါန့ၣ် အကတၢၢ်န့ၣ်မ့ၢ်ဒၣ် ဝံၤထီၣ်တၢ်လၢတၢ်ဆ့ၣ်နီၤကတိၤသကိးတၢ်လၢ စပွဲအခိၣ်န့ၣ်လီၤ. တကြၢးလၢ ဒုးလိာ်သးဘၣ် ပှၤခံဖုအံၤ သရၣ်မုၣ်တဂၤန့ၣ် အတၢ်ထံၣ်မး ကဲ မ့မ့ၢ်ဒ်န့ၣ် ပကလဲၤကွၢ်ကဒါဒီးလၢ သရၣ်ဖးဒိၣ်ဒူလီၤယါဖး အတၢ်ထံၣ် တၢ်ပာ်ဖျါထီၣ် အဝဲဒၣ်စံးဝဲဒၣ်လၢ ကဝါန့ၣ် အဝဲအိၣ်ဝဲဒၣ်ဒီးအတၢ်မ့ၢ်တၢ်လီၤဆီ ဒီးအတၢ်ဂံၢ်ဆူၣ်ဘါဆူၣ် အတၢ်သးဒူဝံၤန့ၣ် အဲၣ်ဒိးမၤလဲၢ်ထီၣ်ဝဲအထံအကီၢ် ဆီလီၤဝဲအထံအကီၢ် လီၤတံၢ်လီၤဆဲး ဒီးအိၣ်ဝဲဒၣ်ခံဖု ကဝါလၢ ကလံၤကၠီၣ်တဖု ကလံၤထံးတဖု အဝဲခံဖုန့ၣ် အခိၣ်အနၢ်ခဲလၢာ်ခဲဆ့န့ၣ် လၢအပတီၢ်ထီန့ၣ် အိၣ်ဝဲဒၣ်နွံဂၤ ခဲလၢာ်န့ၣ် ပတဲဒ်လဲၣ် တၢ်ဒုးကဲထီၣ်လၢကီၢ်ပယီၤနာ်က့ အဝဲသ့ၣ် အိၣ်ဒီးတၢ်သဘျ့လၢကဒိး helicopter ဒီးကဆှၢပှၤသုးဖိ ကကၠီၣ်ဝ့ၤဝီၤတၢ်စုတၢ်ကဝဲၤသ့ၣ်တဖၣ် ပယီၤတမၤစူးဘၣ် ဒီး တမ့ၢ်လၢကဝါတဒူၣ်အံၤ အိၣ်လီၤထူလီၤယီၢ်ဝဲဒၣ်လၢထံဆၢကီၢ်ဆၢယိၤကီၢ်ဆၢဘၣ် တဲဝဲ ဟဲအိၣ်လၢပှၤဂၤအလီၢ်ခံခဲလၢာ်လီၤ. အဂ့ၢ်အဝီအခီၣ်ထံးခီၣ်ဘိန့ၣ် အိၣ်ဝဲဒၣ်ဘူးလၢတရူးအကီၢ်တကပၤခီန့ၣ် မ့မ့ၢ်လၢတၢ်ကွဲးအဝဲတဘ့ၣ်လၢပကလဲၤကွၢ်လၢ สำนักข่าวชายขอบ န့ၣ် အဂ့ၢ်အကျိၤဒုးဘၣ်တၢ်ကွဲးအီၤကဒါယၢၢ် လၢယိၤအကီၢ်တကပၤဝဲတၢ်ဟဲ တတီၤတတီၤသုးလီၢ်သုးကျဲ မ့ၢ်ကဒါယၢၢ် နီၢ်ဘၣ်ဆၣ်သနာ်က့နီၢ် လၢတၢ်မၤကွၢ်တဲာ်တဲာ်အပူၤ လၢပှၤကွဲးနီၣ်ကွဲးဃါဝဲဒၣ်လၢ တၢ်စံၣ်စိၤတဲစိၤအပူၤန့ၣ် ကဝါဃီဒုး အဟဲအိၣ်က့ၤဝဲ ထံဆၢကီၢ်ဆၢတခါအံၤလၢခံ နံၣ် 10 ဘျဲၣ်ဧါ 20 ဧါ 20 ဘျဲၣ်ဧါ 30 ဧါ ဖဲလၢအမၤနၢၤဝဲဒၣ်ကူစါဝံၤန့ၣ် ကူစါဃီပာ်လီၤက့ၤ တၢ်စုတၢ်ကဝဲၤလၢပယီၤဒီး အဝဲကမၤအီၣ်က့ၤအစံးဝဲယဲလၢကျီၢ်ဒၣ်ဝဲ အဝဲဒၣ်န့ၣ် ဖဲန့ၣ်န့ၣ် ကဝါဟဲထီၣ်ဒုးန့ၢ်တၢ်လီၢ်ဒီးသ့က့ၤဝဲအိၣ်က့ၤဝဲ ဒီးခဲခဲအံၤန့ၣ် တဲဝဲကဝါအတၢ်စိတၢ်ကမီၤအခိၣ်ဆၢၣ်န့ၣ် အိၣ်ဝဲဒၣ်ဖဲ สามเหลี่ยมทองคำ ဒီးအိၣ်စ့ၢ်ကီးဒီး โรงงาน တၢ်လၢ โรงงาน န့ၣ် ပကိးမးလၢ company လၢအဝဲကသူၣ်ထီၣ်ကသံၣ်မူၤဘှီးသ့ၣ်တဖၣ် ကိးမးလၢ ယါဘၣ် ကသံၣ်ကသ့ၣ်သ့ၣ်တဖၣ် ဒီးအဝဲသ့ၣ်ဆါဝဲဒ်သိးလၢကမၤလဲၤထီၣ်လဲၤထီ အတၢ်စုတၢ်ကဝဲၤ ဒီးကပှ့ၤတၢ် န့ၢ်အကလုာ်ကလုာ်သ့ၣ်တဖၣ် အိၣ်စ့ၢ်ကီးဒီး တၢ်တ့ထီၣ်တၢ်စုတၢ်ကဝဲၤကျိချံမျိာ်သၣ်အလီၢ် ပှၤလၢကပှ့ၤအတၢ်န့ၣ် မ့ၢ်ဒၣ်ကလုာ်ဒူၣ်ခဲလၢာ်လၢဖီၣ်စုကဝဲၤလၢကီၢ်ပယီၤပူၤသ့ၣ်တဖၣ်န့ၣ် ပှ့ၤဘၣ်ကဝါအကျိချံဒီးအကျိသ့ၣ်တဖၣ်အမျိုးအစားလၢတ့ထီၣ်ဝဲ မ့ၢ်ပှၤလၢအဆိၣ်အကိၤတဖု စ့ၢ်ကီးနီၤ သရၣ်ဖးဒိၣ်ဒူလၢယါဖးစံးဝဲဒၣ် ဒီးတၢ်လၢအလီၤဆိကမိၣ်တမံၤန့ၣ် တဲဝဲဒၣ် အဆါန့ၢ်မတၤတဂၤလီၤ. တၢ်လၢအဝဲဒၣ်ပှ့ၤဝဲ အတ့ထီၣ်ဝဲကသံၣ်မူၤသံၣ်ဘိး ဒီးကျဲးစၢးဟဲနုာ်ဃီၤဝဲလၢထံဆၢကီၢ်ဆၢန့ၣ် မ့ၢ်ဒ်သိးတၢ်ခွဲးတၢ်ယာ်လၢကဃ့ပူၤဝဲဒၣ် ယိၤအပှၤဘၣ်မူဘၣ်ဒါလၢကခိးတြီဝဲဒၣ် ကျဲကအိၣ်ဒၣ်ဝဲအဘိတစဲးဖိ စံးဝဲဒၣ်ဒ်န့ၣ် ဒီးတၢ်ကစီၣ်န့ၣ်တဲဝဲဒီး ယတဲပီၢ်အတၢ်ပဲာ်ထံနီၤဖးခံလီၤ. ဒီးတမ့ၢ်စ့ၢ်ကီးပှၤအိၣ်လီၤထူလီၤယီၢ်လၢညါဘၣ် တဲဝဲ ဟဲအိၣ်လၢပှၤအဂၤအလီၢ်ခံလီၤ. ဘၣ်ဆၣ်အတၢ်သ့တၢ်ဘၣ်တၢ်လဲၤထီၣ်လဲၤထီန့ၣ် အဝဲဒၣ်တၢ်စိတၢ်ကမီၤန့ၣ် ဒိၣ်ဝဲဒၣ် ခီဖျိလၢတၢ်ဆီၣ်ထွဲအီၤလၢတရူးအပဒိၣ်အဃိန့ၣ်လီၤ. အိၣ်ဒီးအရိငါ တ့ထီၣ်ကသံၣ်မူၤဘှီး ဒီးအိၣ်ဒီးအရိငါလၢ ကတ့ထီၣ်ဝဲဒၣ်ကျိတၢ်စုတၢ်ကဝဲၤသ့ၣ်တဖၣ် လၢအကစၢ်ဒၣ်ဝဲတၢ်ပၢအလီၢ် ဒီးတၢ်ကစီၣ်ပာ်ဖျါတဲဖျါထီၣ်စ့ၢ်ကီးဝဲပှၤလၢအထုးထီၣ်ဝဲဒၣ် ကိးဝဲ heroin ပံၤဝါန့ၣ် မ့ၢ်ဒၣ်ပှၤတဖုစ့ၢ်ကီးလီၤ. မ့ၢ်ဒၣ်ကဝၢ်တဖုစ့ၢ်ကီး ကဝၢ်ဒၣ်အိၣ်ဒီဒူၣ်ဝဲ, ဒီးပမ့ၢ်တဲယၤန့ၣ်ဒီး ပဆိကမိၣ်သးလၢကဝၢ်တဂ့ၤဘၣ်တမ့ၢ်ဘၣ်, ကဝၢ်လၢအတဆါကသံၣ်ကပၢ်ဘၣ်အိၣ်ဒီဒူၣ် လၢတၢ်စးထီၣ်အသီသီလၢကီၢ်လၤဝါတက့ၢ်ဒံးဘၣ်ဃးန့ၣ် ပှၤလၢအတ့ထီၣ်ဝဲပံၤဝါ heroin န့ၣ် တၢ်ကွဲးပာ်ဝဲဒၣ်အဆိကတၢၢ်န့ၣ် ဝဲဒၣ်ကဝၢ်န့ၣ်လီၤ. ဘၣ်မနုၤလဲၣ် အဝဲသ့ၣ်တဖၣ်သူၣ်ပံၤဒီးက့ၤပှဲၤဝဲဒၣ် တပတီၢ်တပတီၢ်ဒီးကဲထီၣ်ဝဲဒၣ် ပကိးမးလၢ cocaine သ့ၣ်တဖၣ်န့ၣ်မ့ၢ်နီၤ. ဒီးဝါန့ၣ် တုၤလၢအဟဲအိၣ်ဝဲ သ့တီၣ်ထီၣ်ထံၣ်တၢ်လီၢ်တၢ်ကျဲတဘျီဃီလၢယိၤကီၢ်ဆၢန့ၣ် အဝဲက့ၤကျဲးစၢးက့ၤကိးန့ၢ်ဝဲဒၣ် ကဝၢ်သ့ၣ်တဖၣ် အထံဖိကီၢ်ဖိမ့ၢ်ဟဲသူၣ်လီၤအတၢ်လီၢ်တၢ်ကျဲသူၣ်ထီၣ်အဒူသဝီ, မ့ၢ်ဒ်သိးအဝဲကမၤလဲၢ်ထီၣ်ဝဲအဟီၣ်ကဝီၤ ဒီးကသူၣ်လီၤဝဲအခူအဝ့ၢ်လၢအသီအသီတဖၣ် အဝဲဒၣ်အံၤမ့ၢ် တၢ်ကစီၣ် ပကတဲမးတၢ်ပိာ်ထွဲတခါလၢယိၤန့ၣ် ဟဲယဲၢ်ဘျဲးက့ၤဝဲဒီးကွၢ်က့ၤဝဲဒီး တၢ်စံၣ်စိၤတဲစိၤသ့ၣ်တဖၣ်စ့ၢ်ကီး ဒီး အိၣ်ဝဲဒၣ်ခံပၤန့ၣ် မ့မ့ၢ်သရၣ်ဖးဒိၣ်ဒူလၢယဖးတဂၤအံၤဒီး တဲဝဲဒၣ်ယိၤဘၣ်သဂၢၢ်ဝဲဒၣ်ဒီးတၢ်ကီတၢ်ခဲလၢကသံၣ်မူၤဘှီးတခါအါဒိၣ်မး တကးဒံးဘၣ်လါအကီၢ်လၢ ကဝၢ်တဒူၣ်ဆှၢဃီၤဝဲဒၣ် အဃိသတးန့ၣ် နကလဲၤကတိၤတၢ်ဒီးတရူးတညီ နကတိၤတၢ်ဒီးဝၤတညီ ယိၤ ဒ်မ့ၢ်အဒုးန့ၢ်ဝဲဒၣ်ထံကီၢ်လၢညါ လီၤကပၤလီၤကနံၤလီၤသွံၣ်လီၤသွ့ ဒီးသးသမူသ့ၣ်တဖၣ် ဘၣ်သံဝဲအါအါဂီၢ်ဂီၢ်, ဒီးန့ၢ်က့ၤဝဲကီၢ်သဘျ့လၢကိးဝဲလၢ Thailand အဃိသတးန့ၣ် အလီၢ်အိၣ်လၢ အဝဲတတဲဝဲခဲလၢာ်ဘၣ်မး, တကြၢးလၢပျၢ်ကလီဒ်န့ၣ်ဘၣ်နီၤ အဲၣ်ဒိးပာ်ဖျါထီၣ်ဝဲဒ်န့ၣ်, ကြၢးလၢတၢ်ဂုာ်န့ၢ်က့ၤယိၤအဟီၣ်ကဝီၤဝဲအံၤ, ကတိၤမ့ၢ်တန့ၢ်ဘၣ်မ့ၢ်တသ့ဘၣ်ဒီး ဘၣ်သိတၢ်စုတၢ်ကဝဲၤ သရၣ်ဖးဒိၣ်ဒူလၢယဖးအတၢ်ပာ်ဖျါ, မ့မ့ၢ်လၢသရၣ်မုၣ်လါလံတၢ်တဲဝဲဒၣ်ကတိၤသကိး, ဒီးသရၣ်မုၣ်လါလံတၢ်န့ၣ် တဲဝဲဒၣ် ကဘၣ်ကတိၤသကိးလၢတရူးအံၤ, မ့မ့ၢ်သရၣ်ဖးဒိၣ်ဒူလၢယဖးစံးဝဲဒၣ်ဒ်အံၤ, လၢယိၤအကီၢ်ဆၢန့ၣ် အတဘူးတယံၤဘၣ်, ပကီၢ်ပယီၤသ့ၣ်တဖၣ် နီၢ်ကီၢ်တဘၣ်ဃးတရူး, တရူးကျဲးစၢးသူၣ်ထီၣ်တၢ်စိတၢ်ကမီၤလဲၤ control လဲၤသူၣ်ထီၣ်တၢ်ရ့လိာ်မုာ်လိာ်ဒီးဆီၣ်ထွဲ ယိၤန့ၣ်ကအိၣ်ဝဲဒီးတၢ်ခွဲးတၢ်ယာ်ဒိၣ်နီၢ်မ့ၢ်န့ၢ်ဒံးလၢကဘၣ်ဂုာ်န့ၢ်က့ၤအတၢ်လီၢ်တၢ်ကျဲတခါအံၤ, တၢ်အါနၢ်မ့ၢ်အိၣ်ဒီး, တၢ်အါနၢ်သုတအိၣ်တဂ့ၤ မ့ၢ်အိၣ်ဒီး, အဝဲန့ၣ်ထံကီၢ်ဒီး ကလဲၤကွံာ်ကးဝဲတဘျီတက့ၢ်တဘျီတက့ၢ်, အဃိန့ၣ်ဒ်သိးလၢအပူၤကွံာ်န့ၣ် ဒီးတဲဝဲတမ့ၢ်တၢ်လီၢ်လၢအလဲၢ်အထီက့ၢ်ဘၣ်, ကွၢ်လၢတၢ်ဂီၤလၢဟီၣ်ခိၣ်လီၢ်, ဟီၣ်ခိၣ်ဂီၤအပူၤန့ၣ် ကအိၣ်ဒၣ်တၢ်တရဲၣ်ခံရဲၣ်သၢရဲၣ်လွံၢ်ရဲၣ် တမီၣ်န့ၣ်လီၤ, တမ့ၢ်လၢအအါဘၣ်, ကန့ၢ်ဝဲခံလီၢ်သၢလီၢ်သံၣ်တမီၣ်န့ၣ် ဘၣ်ဆၣ်သနာ်က့ လၢယိၤသုးအတၢ်ကွဲးနီၣ် အတၢ်မၤနီၣ်မၤဃါပူၤန့ၣ် တဲဝဲဒၣ်လၢ မ့ၢ်ဝဲဒၣ်ယိၤအကီၢ် လၢပှၤလၢအဟဲနုာ်လီၤတလၢသ့ၣ်တဖၣ် ကဘၣ်နီၤဆူၣ်ဂုၤက့ၤအလီၢ်ခံန့ၣ်လီၤ. ပမ့ၢ် report ဒီး ပကတဲမးဒ်အံၤနီၤ, တၢ်ကစီၣ်ခံသန့ဒီး ပှၤ interview ဝဲဒၣ်ပှၤကူၣ်ဘၣ်ကူၣ်သ့ခံဂၤ လၢတၢ်လဲၤခီဖျိအိၣ် ဒီးသိၣ်လိဘၣ်တၢ်ထံကီၢ်တဘျုးဘ့ၣ်ခံဂၤအံၤန့ၣ် အဝဲဒၣ်ပာ်ဖျါထီၣ်အဝဲတဂၤန့ၣ် ကဘၣ်ကတိၤသကိးအဝဲတဂၤဃီဒီး ကတိၤသကိးလီၢ်တအိၣ်ဘၣ်ဘၣ်ဒုး ကတိၤနာ်က့ကွၢ်ဝဲဒၣ်အဘျုးတအိၣ်ဘၣ်. အဃိန့ၣ် မ့ၢ်ဒုး သနာ်က့သ့ၣ်ဂ့ၤ တရူးန့ၣ် အဝဲဒၣ်လီၣ်ဖျါထီၣ်တၢ်ပာ်သးတသ့ဝဲဒၣ်နီတမံၤဘၣ်. ခီဖျိလၢတမ့ၢ်တၢ်ခွဲးတၢ်ယာ်ဘၣ်, အဝဲဟဲဆီၣ်ထွဲလၢန့ၣ်တဖုလီၤ. အဝဲဟဲဘၣ်ထံးဝဲဒၣ်ဒီး ထံဆၢကီၢ်ဆၢလၢယိၤအတၢ်အဃိသတးန့ၣ် နမ့ၢ်အါနၢ်တရူး နလဲၤတဲဒၣ်ဒီးတရူးနာ်က့ တရူးန့ၣ် ကဒီးတကဲးအါထီၣ်ဒီးတၢ်ဘျုးတၢ်ဖှိၣ်အသီအသီသ့ၣ်တဖၣ်လၢနထံကီၢ်ဖီခိၣ်သ့ဝဲဒၣ်န့ၣ်လီၤ. ခိးကွၢ်တကွၢ်ယၤ, ယဆိကမိၣ်တၢ်ဂ့ၢ်ဝဲဘူးထီၣ်ပှၤကတဲ ကိၢ်ထီၣ်ဘူးထီၣ်ပှၤ တနီၤနီၤကတခူထီၣ်ပဒိၣ်ခံ ကတခူထီၣ်သုးခံ တနီၤနီၤ ကဃုကျဲဟးထီၣ်အဘိလၢအဘိတၢ် 18 သီတပှဲၤဒံးဒီး ခိးကွၢ်တကွၢ်အံၤသၢသီဒံးလီၤ. 18 သီ December တပှဲၤထီၣ်ဒံးဘၣ်. ဒီးတၢ်ကစီၣ် မ့မ့ၢ်လၢ အလီၤသူၣ်ပိၢ်သးဝး အလီၤတဲပၠး ဒီးကဲတၢ်လၢအရ့ဒိၣ်ဒီး ယကဟဲပာ်ကျဲးစၢးဟဲပာ်ဖျါထီၣ် update ထီၣ်ကွ့ၢ်ကွ့ၢ်န့ၣ်လီၤ. စံးဘျုးဒီပုၢ်ဝဲၢ်ကိးဂၤဒဲးလၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး သုတၢ်ဟ့ၣ်ဂံၢ်ဘါသ့ၣ်တဖၣ်မ့ၢ်တၢ်လၢ ကဲထီၣ်ယသးတၢ်ဂံၢ်တၢ်ဘါလၢ ကမၤအါထီၣ်တၢ်ကစီၣ်ဒီးတၢ်ပဲာ်ထံနီၤဖး ခါဆူအမဲာ်ညါကွ့ၢ်ကွ့ၢ်န့ၣ်လီၤ. Comment သ့ တၢ်ထံၣ် ယကတိၤတၢ်မ့ၢ်တလံၤတပျၢ်မ့ၢ်တဘၣ်ဘၣ်ဒီး ဒီပုၢ်ဝဲၢ် comment ဒုးသ့ၣ်ညါက့ၤယၤ အဝဲန့ၣ်စံးဘျုးသုအဒိၣ်အါယွၤဆိၣ်ဂ့ၤ ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.